ကဲနီၤ သမူသကိးအံၤ ခဲခဲဒုး အဝဲထံၣ်လီၤသးတဘျီဒီးလံနီၤ, ခဲခဲအဝဲကဒုးနဲၣ်ဒီးသုလၢယဖီက့ၤအီၣ်တၢ်စ့ပူၤနီၤ, အဝဲယဖီမနုၤလဲၣ်န့ၣ် သုကကွၢ်စၢၤဘၣ်ဒီးနီၤ, ခဲဒုး ခံမ့ၢ်ခီဖျိသးလၢယဖိတဒါအဘၢၣ်တဒ့အဃိန့ၣ် အဝဲ ယဖီဘၣ်တၢ်စ့ပူၤနီၤ, ယဖီဝဲဒၣ်မနုၤလဲၣ် အိၣ်ဝဲဆီဒံၣ်, ဆီဒံၣ်န့ၣ် ယချီဘၣ်လီၤ ယအဲၣ်ဘၣ်ဘ့ၣ် ဝံၤလီၤဒီးယဖီဘၣ်ကသူခဲခဲမး အဝဲ ကျီၢ်ကဖုကျီၢ်ပှ့ၤမနုၤသ့ၣ်မး ယကဒုးနဲၣ်သုနီၤ, okay, အဝဲခဲခဲ ယကဒုးနဲၣ်ပၠးသုနီၤ. အဝဲအံၤမ့ၢ်ဝဲဒၣ်ကျီၢ်ကဖုကျီၢ်ပှ့ၤမနုၤသ့ၣ်မးနီၤ, အမ့ၢ်မုၢ်နၤခီမး မုၢ်နၤခီလီၤဒီး တဖျါကဲအံၤ ယဖီထီၣ်ဘၣ်ဝံၤလံ ဖီထီၣ်ဘၣ်ဝံၤလံအဃိန့ၣ် ဝံၣ်တဝံၣ်ဒီးတဲတဘၣ်ဘၣ် ဆိကမိၣ်ဒီးကဝံၣ်ကးဃ့ဒီးဟီအံၤ တၢ်တပၢၢ်ဒီး ဝါလီၤဘၣ်အံၤနီၤ, အဒ်န့ၣ် ကဒုးနဲၣ်လီၤနၤလၢပှၤအဲၣ်ဝဲဒၣ်အဝဲ ဆီဒံၣ်ဘ့ၣ်နီၤ, လၢ ပဖျီဆီဒံၣ်ဝံၤလံ ဘျီပအဲၣ်အဘ့ၣ်နီၤအံၤ, အဲၣ်ဝဲလၢတစဲးဖိလံ, ဆီဒံၣ်န့ၣ် ပအဲၣ်အဘ့ၣ်ဝံၤဘျီ ပကကၠီၣ်အီၤဒံး, ပကကၠီၣ်ဝံၤမး ခံမံၤဆံမး ပကဖီက့ၤဒီးတကိးဆံၣ်သၣ်နီၤ. Okay နီၤ, ကဒုးနဲၣ်ပာ်သုထဲထဲနီၤ သမူသကိးနီၤ, အဝဲ ခိးကွၢ်ကဒီးလၢ အဝဲ ခံမံၤဆံမးနီၤ, ခံမံၤဆံမးလၢပမ့ၢ် ကၠီၣ်ဆီဒံၣ်သ့ၣ် ပမ့ၢ် အဝဲ ဖီက့ၤဒီးတကိးဆံၣ်သၣ်မနုၤသ့ၣ်မး ဘျီဒီးလၢယဖိ birthday မး, အဃိန့ၣ် ပမ့ၢ်အီၣ်တၢ်အီတၢ်မး ဘျီလၢန့ၣ်မးနီၤ video clip ဝဲ ပကမၤကတၢၢ်က့ၤလၢခံမံၤဆံနီၤ, okay, ထံၣ်လိာ်ဒီးသးလၢဆူညါတပတီၢ်ဒီးနီၤ, okay ပှဲၤဆိနီၤ. Wait, he says he's gonna အလၢ ကဲခဲဘၣ်အိးထီၣ်ကွၢ်ဘၣ် တကသူတကပၤမး, ကျီၢ်ပှ့ၤကျီၢ်ကဖုတပၤ အိးထီၣ်ကွၢ်စးမ့ၢ် မုၢ်ဘၣ်ယအီၣ်ကွၢ်မ့ၢ်တၢ်ကဝံၣ်ယၤ, နီၢ်ကွၢ်ဝဲဒၣ် မၤလီၤယလီၤဝံၤဧါ, ပကူၣ်ထီၣ်လၢအဘၣ်လံမ့ၢ်ဒီး မၤဝံၤက့ၤလၢခံမံၤဆံ သးဝံၣ်ထီၣ်ဝံၤလံ, သးဝံၣ်ထီၣ်ဝံၤဘျီအီၣ်မ့ၤလီၤအံၤ, အီၣ်ဒီးလံ တနံၤညါတပယၤဖိ, အကပီၤဒ်အကပီၤထံလီၤ ယဒွဲၣ်ဃုာ်ဒီးတၢ်ဖျၢၣ်န့ၣ်ဧါ. မုၢ်လၢ ဖီလၢဘီမိၢ်ဟဲဒီး တဲဝဲအတၢ်လဲၤလၢဆဲးပူၤဒံးမုၢ်ကီး, ဆံးအၢသုဘၣ်လၢညါန့ၣ်, ဆံးလၢလီခီအိၣ်, လီခီမ့ၢ်လၢန့ၣ် လၢလီခီဒီဒူၣ်. တၢ်နီၢ်ညါထံန့ၣ်, ဟဲညါန့ၣ်ဟဲ လၢပယီၤ ကအီလၢညါထံဒုးညီဘၣ်. ထံနီၤ ထံနီၤ, ဒီးနဘၣ်ဆ့ၣ်နီၤလၢကိၣ်ခိၣ်ဝဲ ယခီၣ်ထီ, မ့ၢ်အကိၣ်ဒ်နီၤ, အဆ့ၣ်နီၤဒ်, ယဲယကအီၣ်က့ၤလီၤဒီး, အီတကိး အီတကိး အီတကိးဝံၤ မ့ၢ်တကိးမုာ်မး ပှၤသးပှၢ်ဒီး ဖိသၣ်တဖုအီၤ, cake, ice cream, ice cream cake, ပတၢ်ဧၢ, အီၣ်ဝံၤအါဘၣ်တၢ်, ပမုၢ်အီၣ်ဝံၤအါဘၣ်တၢ်, တၢ်စံးဒၣ်, you want it? You like it? So yummy? Huh? So yummy? အလၢမး, တၢ်ဂၤ, အဲၣ်စံဒါ, အဲၣ်စံဒါ ယကိာ်မူကီး အဲၣ်စံဒါလၢတမ့ၢ်နီၤ. You want more? Okay, Daddy go get more for you, okay? แล้วฉันจะไปที่ไหน လီၤမးလီၤ, ပှၤခွဲးဒီးဖိညၣ်, ไม่ใช่ คุณผิดหรือเปล่า ပှၤခွဲးအီၣ်တဒီးအီၣ်ညၣ်အီၣ်ကျိၣ်, ช่วงเวลานี้ไม่ต้องมาหาฉันก่อน ฉันจะนั่งแท็กซี่ไปที่บริษัทเอง အကဲမနုၤလဲၣ်, ဘိၣ်ခ့သၣ်, ဘိၣ်ခ့သၣ်, ဘိၣ်ခ့သၣ်နကိးလၢပှၤကညီကျိာ်ဘၣ်ဝဲလီၤ. I don't even know how to say mussels in Karen. တၢ်ဖဲမး, ပှၤကညီကိးဝဲလီၤ, သ့ၣ်ညါ, သ့ၣ်ညါဘၣ်, နကိးဝဲ, တၢ်ဖဲမး, နကိးဝဲ, နအီၣ်ခါန့ၣ်မနုၤလီၤ, လၢပှၤကညီမး, နသ့ၣ်ညါ, နသ့ၣ်ညါ နသ့ၣ်ညါဖဲလဲၣ်ခါလီၤ နနဲၣ်ပျးဝဲ, ယသ့ၣ်ညါတၢ်ခဲအံၤ, တၢ်န့ၣ်ကိးယၤ, ဘိၣ်ခ့သၣ်, လၢအသူသူဂၤန့ၣ်မး, တၢ်ခဲအံၤ, လၢခဲအံၤ လၢအသူသူဒီဘ့ၣ်ဂၤန့ၣ်, Mussel. သ့ၣ်ညါကိးဝဲလီၤ, သ့ၣ်ညါ, သ့ၣ်ညါ, I don't even know how to say. ကျိၣ်တံၢ်, ကျိၣ်တံၢ်န့ၣ်, နအီၣ်ခါန့ၣ်မး ဆွဲၣ်ဒ့, Want this one? Can we the crab? Can we this one? Can we the crab? Crab? That's called a crab leg. What are you doing? နအီၣ်ယၤပဒါ, Yeah. နအီၣ် ဟံးထီၣ်မနုၤ ဟံးထီၣ်, Get it. အီၣ်မနုၤမနုၤ အီၣ်မနုၤ, ဖုရၣ်မၤဟံးအီၣ်လီၤပဲအူလၢပလိၤ, မိၢ်ပာ်လီၤနၤ အီၣ်လၢမ့ၤ, လီၤမ့ၤ. ကးတူၢ်လၢတၢ်ဘၣ်တၢ်လံ, ဖုဒၣ်, အီၣ်, မၤလၢကဲကဲ, I barely know how to eat a crab. I just don't know how. It's a crab. Mommy, Papa, what does မၤယၤန့ၣ်န့ၣ် မလ့ဒၣ်, လီၤတဲာ်လံန့ၣ်, Here you go. လ့လ့လ့ ပဒၣ်အံၤမ့ၢ်မး, What? န့ၣ်တကုဒီးပဒၣ်, Uh-oh. Bye bye. ယမ့ၢ်အဲၣ်ဒ်န့ၣ် ပဒၣ်တအဲၣ်ဘၣ်ဒံးဒီး, ခီဒု ခီဒု မ့ၢ် Lobster. What lobster? It's called mussel, not muscle. Dad, it's so small. Ouch, အံၤဝဲဒၣ်. အီ အီ အီဝဲဒၣ်.